ဂီၤလၢအဂ့ၤ တမူတကိးသ့ၣ်တဖၣ်နီၤ, တဂီၤညါအံၤ အိၣ်ဒီးတၢ်ကစီၣ်တခါဘၣ်ဃးဒီး virus corona နီၤ, အဂ့ၢ်အကျိၤလၢအဲၣ်ဒိးဒုးသ့ၣ်ညါတမူတကိးသ့ၣ်တဖၣ်နီၤ, တိခိၣ်န့ၣ် ယဆိကမိၣ်သးလၢ ကမ့ၢ်ဒၣ်တၢ်ဆူးတၢ်ဆါလၢပှၤကဲထီၣ်သးတကၠိၢ်တလီၢ်ဝံၤဘျီဒီး ကလီၤမၢ်ကွံာ်ဝဲဒၣ်, ဘၣ်ဆၣ်သနာ်က့ ယဆိကမိၣ်သးလၢတၢ်တခါဒုး တမ့ၢ်တၢ်လၢအညီကၣ်က့ၤလၢၤဘၣ်နီၤ, ဘၣ်မတၤဒ်လဲၣ်န့ၣ် ပကွၢ်တၢ်ကစီၣ်န့ၣ် ဟူထီၣ်သါလီၤမၢ်ဟီၣ်ခိၣ်ဒီဖျၢၣ်ညါန့ၣ်လီၤ. နီၤ လၢယိၤကီၢ်သနာ်က့ အိၣ်ဒီးတၢ်ဘၣ်ယိၣ်ဘၣ်ဘီနီၤ, လၢကွၢ်ထံကွၢ်ဆးဝဲဒၣ်လီၤဆီဒၣ်တၢ် ပှၤတရူးဖိသ့ၣ်တဖၣ်နီၤ, မ့ၢ်ကဟဲနုာ်လီၤလၢ ကီၢ်ကၠီၣ်တဲၣ်ပူၤ ပှၤသ့ၣ်တဖၣ်န့ၣ် ကဘၣ်တၢ် scan ဆိအီၤလီၤတံၢ်လီၤဆဲးဝံၤမးနီၤ, အခီပညီန့ၣ် မ့ၢ်အိၣ်ဒီးတၢ်ဆါန့ၣ် ကဘၣ်တၢ်သုးကွံာ်အီၤ, မ့တမ့ၢ်ဘၣ်ဃီန့ၣ် တၢ်တဟ့ၣ်အခွဲးလၢကဟဲနုာ်လၢယိၤကီၢ်ပူၤဘၣ်န့ၣ်လီၤ. တဂီၤညါအံၤ တၢ်ကစီၣ်န့ၣ် ယဟံးန့ၢ်ဝဲဒၣ်လၢ Thairath Online ကွဲးလီၤဝဲဒၣ်ဖဲမဟါတနံၤနီၤ, 24 1 2020 ကွဲးလီၤဝဲဒၣ်ဖဲ မုၢ်နၤခီအနၣ်ရံၣ် 10 12 ပနံးန့ၣ်လီၤ. တၢ်ကစီၣ်အခိၣ်တီတဲဝဲဒၣ်လၢ Update Virus Corona ทีมต่างชาติคาดยอดติดเชื้อจริงถึง 4 กุมภากว่า 2.5 แสนคน ไทยเสี่ยงสุด တဲဝဲဒၣ်လၢ update နီၤ, ဟဲ update ဝဲဒၣ် virus corona အံၤ အဂ့ၢ် ဝံၤဘျီန့ၣ် ပှၤလၢကီၢ်ချၢသ့ၣ်တဖၣ် ပှၤလၢအကွၢ်ထံဘၣ်ဃးဒီးတၢ်ဂ့ၢ်တၢ်ကျိၤတခါန့ၣ် တယာ်ဝဲဒၣ်နီၤ, မ့ၢ်တုၤဝဲဒၣ်လၢ February ထီၣ် 4 သီန့ၣ် ဘၣ်တဘၣ်ပှၤလၢအဘၣ်ဒီးတၢ်ဆါသ့ၣ်တဖၣ်အံၤန့ၣ် ကအိၣ်ဝဲဒၣ်အဂၤ 250000 ညါန့ၣ်လီၤ. ဒီးကီၢ်ကၠီၣ်တဲၣ်န့ၣ် တဲဝဲဒၣ် မ့ၢ်စ့ၢ်ကီးကီၢ်တဘ့ၣ်လၢအလီၤဘၣ်ယိၣ်အဒိၣ်ကတၢၢ်န့ၣ်လီၤ. ခီဖျိလၢပှၤတရူးဖိသ့ၣ်တဖၣ် ဟဲဟးအါမးန့ၣ်လီၤ. ဖဲမဟါတနံၤန့ၣ် ပထံၣ်ဘၣ်လၢတၢ်ကစီၣ်ပူၤန့ၣ် တဲဝဲဒၣ်လၢ ပှၤလၢအဘၣ်တၢ်ဆါတခါန့ၣ် အိၣ်ဒၣ်အဂၤ 830 ဒံးလီၤ. အဝဲန့ၣ်နီၤ, အဝဲန့ၣ် 830 န့ၣ် ထဲလၢပှၤထံၣ်န့ၢ်အီၤဒံးလီၤနီၤ. လၢပှၤတထံၣ်န့ၢ်ဒံးဘၣ်န့ၣ် ကအိၣ်ဂီၢ်မုၢ်ဂီၢ်ပၤညါ. အဃိသတးဒီးန့ၣ် တၢ်ဆါတခါန့ၣ် အလီၤပျံၤလီၤဖုးဒိၣ်မးနီၤ. အဝဲတရူးအတၢ်ကစီၣ်အ TV တခါနီၤ, ကိးဝဲဒၣ်လၢ CGTN နီၤ, ပာ်ဖျါထီၣ်ဝဲဒၣ်လၢ clip နီၤ, video လၢ Twitter ပူၤနီၤ, လၢတရူးအပဒိၣ်န့ၣ်နီၤ ပာ်ဖှိၣ်ထီၣ်မးအဂံၢ်အဘါတၢ်သ့တၢ်ဘၣ်လၢအိၣ်ဒီးခဲလၢာ်နီၤ, တ့ထီၣ်ပာ်သံးဝဲဒၣ်တၢ်ဆါဟံၣ်တဖျၢၣ်လၢကတူၢ်လိာ်ဝဲဒၣ်ပှၤဆိးက့နီၤ, ကန့ၢ်ဝဲဒၣ်လီၢ်မံအဖျၢၣ် 1000 နီၤ. ဝံၤဘျီန့ၣ် တဲဝဲဒၣ်နီၤ, တ့မးဝဲဒၣ်တၢ်ဆါဟံၣ်တဖျၢၣ်န့ၣ် ဒီနံၤဒီနၤနီၤ, ဒီးစးထီၣ်တ့ဝဲဒၣ်လၢ 23 သီ ဖဲအပူၤကွံာ်မဟါတဟါအံၤလီၤနီၤ, 23 သီ, ဒီးတဲဝဲဒၣ်တၢ်ဆါဟံၣ်တဖျၢၣ်အံၤန့ၣ် တုၤဝဲဒၣ်လၢလါ February ထီၣ် 3 သီဘျီန့ၣ် အိးထီၣ်တူၢ်လိာ် ကူစါယါဘျါပှၤဆိးက့န့ၣ် လီၤဆီဒၣ်တၢ်ပှၤဆိးက့ corona အတၢ်ဆါအံၤန့ၣ်လီၤ. ပှၤတ့တၢ်တခါတ့တၢ်ဖးချံနီၤ, 23, 24, 25, 26, 23, 24, 25, 26, 27, 26, 29, 30, 31, တၢ, ခံ, သၢ, တၢ်ဆၢကတီၢ် 11 သီနီၤ, အတၢ်ဆါဟံၣ်တဖျၢၣ်အံၤန့ၣ် နီၢ်ကီၢ်န့ၣ် တၢ်ဆါဟံၣ်လၢပှၤတူၢ်လိာ်ပှၤဆိးက့မံ အန့ၢ်အဂၤ 1000 န့ၣ် အတမ့ၢ်တၢ်ဆါဟံၣ်ဆံးဘၣ်နီၤ, တၢ်ဆါဟံၣ်ဖးဒိၣ်ညါ, တ့ဝဲဒၣ် 11 သီန့ၣ်ဝံၤလီၤနီၤ, တူၢ်လိာ်လဲၤမံသ့. အဃိအနီၢ်ကီၢ်တၢ်ဆါဟံၣ်ဝဲန့ၣ် ကဘၣ်ဝံၤလၢတချုးတုၤ 11 သီဘၣ်လံ ဘၣ်မနုၤဒ်လဲၣ်နီၤ, ပှၤကဘၣ်ဆွံလီၤဝဲဒၣ် တၢ်ဆါဟံၣ် အကသံၣ်သရၣ်အတၢ်ပီးတၢ်လီ oxygen နမ့ၢ် အဝဲပှၤခးလၢပှၤကလဲၤမံအလီၢ် အတၢ်ပှဲၤကဘၣ်ကယၢကယဲထီၣ်ဒီဒူၣ်ဒံးနီၤ. အဃိသတးဒီးအဝဲအံၤန့ၣ် တရူးမၤသပှၢ်ကတၢၢ်လီၤ တဲဝဲဒၣ် တၢ်ဆါဟံၣ်တဖျၢၣ်န့ၣ် ကတူၢ်လိာ်လီၤဆီဒၣ်တၢ်လၢပှၤဘၣ် virus corona သ့ၣ်တဖၣ်အံၤ အတၢ်ဆါန့ၣ်လီၤ. ဒီးတၢ်ဆါဟံၣ်အံၤန့ၣ် ယုၢ်ဝဲဒၣ်အမံၤလၢ หัวเชียงฌาน လၢတရူးကျိာ်. အဃိသတးဒီး ဖးကီတစဲးဖိ ကွဲးထီၣ်ခိဝဲဒၣ်လၢကလီၤဝါကျိာ်နီၤ. အဃိသတးဒီးန့ၣ် တဲဝဲဒၣ်နီၤ ပှၤလၢအအိၣ်လၢဝ့ၢ်လၢဟိပၢၤနီၤ လၢ အူဟၣ်သ့ၣ်တဖၣ်န့ၣ် လဲၤမးလၢကသံၣ်သရၣ်အိၣ်န့ၣ် ပှဲၤထးကလး တဲဝဲဒၣ် ဒ်သိးဒီးကသံၣ်သရၣ်န့ၣ် ကမၤကွၢ်န့ၢ်ကွၢ်ထံ မ့ၢ်အဘၣ်တၢ်ဆူးတၢ်ဆါတခါအံၤစ့ၢ်ကီးဧါနီၤ. ဘၣ်မတၤဒ်လဲၣ် ပှၤဝ့ၢ်ဖိသ့ၣ်တဖၣ်ခါခါအံၤန့ၣ် အိၣ်ဒီးတၢ်ဘၣ်ယိၣ်ဘၣ်ဘီပှဲၤမးအသးနါပှၢ်ပူၤကိးဂၤဒဲးန့ၣ်လီၤ. ဘၣ်ယိၣ်လၢကဘျးဒီးတၢ်ဆါတခါအံၤန့ၣ်လီၤ. ဒီး Reuters အတၢ်ကစီၣ်န့ၣ် ပာ်ဖျါထီၣ်တဲဝဲဒၣ်လၢ တၢ်ဃုသ့ၣ်ညါဝဲဒၣ် corona အ virus တခါအံၤန့ၣ် တဘၣ်တၢ်သ့ၣ်ညါလီၤတံၢ်လီၤဆဲးဒံးဘၣ်, မ့ၢ်အဟဲသးလၢကျဲဒ်လဲၣ်, မ့ၢ်အမံၤအသၣ်ဒ်လဲၣ်, အလီၤစၢၤလီၤသွဲၣ်လၢမနုၤအ virus တခါလဲၣ်. ဘၣ်ဆၣ်သနာ်က့ တဲဝဲဒၣ် တၢ်ဆါတခါအံၤန့ၣ် တိခိၣ်န့ၣ် မၤသးဒ်သိးဒီးတဲဝဲဒၣ် ယိၤတဲဝဲဒၣ်လၢ เชื้อไวรัสนี้ ติดต่อมาสู่มนุษย์ผ่านทางงู တဲဝဲဒၣ်လၢထီၣ်စးပှၤကညီန့ၣ် တၢ်ဖိတၢ်ဃၣ်တိခိၣ်န့ၣ် တဲဝဲဒၣ် ဂုၢ် တဲဝဲဒၣ်ဒ်န့ၣ် ဘၣ်ဆၣ်သနာ်က့ အဝဲဒၣ်တရူး ဘၣ်ဃးဒီးကသံၣ်သရၣ်အတရူးသ့ၣ်တဖၣ်န့ၣ် တဲဝဲဒၣ်လၢဘၣ်တဘၣ် ကမ့ၢ်ဘၣ်ဖုးတၢ်ဖိတၢ်လံၤတခါ လၢအလုၢ်အဖိလၢအနုၢ် ဒ်သိးဒီးယိၤကိးဝဲဒၣ်လၢ မတၤဒ်လဲၣ်နၤ พังพร နၤ မ့တမ့ၢ်ဘၣ်ဃီယုၢ်သ့ၣ်သ့ၣ်ဧါ အဃိသတးဒီး တဲဝဲဒၣ်တၢ်ဖိတၢ်ဃၣ်သ့ၣ်တဖၣ်အံၤန့ၣ် ကကဲထီၣ်ဘၣ်ဖုးတၢ်ခီၣ်ထံးခီၣ်ဘိလၢအဟဲသးလၢတၢ်ဖိတၢ်လံၤသ့ၣ်တဖၣ်အံၤန့ၣ် အဃိသတးဒီးတၢ်ဆါသ့ၣ်တဖၣ်အံၤန့ၣ် ဟဲထီၣ်စးဝဲဒၣ်လၢပှၤကညီသ့န့ၣ်လီၤ. ဒီးတၢ်လီၢ်တၢ်ကျဲလၢဘၣ်တၢ်ထံၣ်ဆိအီၤန့ၣ် လၢတၢ်ဆါတခါအံၤန့ၣ် အဝဲဒၣ်ဂုၤထီၣ်ပသီထီၣ်အလီၢ်န့ၣ် မ့ၢ်ဝဲဒၣ်ပှၤဆါတၢ်အီၣ် တၢ်မံၤလၤအညၣ်တတီၤတဲဝဲဒၣ် တၢ်မံၤလၤအညၣ်လၢ အူဟၣ်အဝ့ၢ်ပူၤ ဘၣ်မတၤလဲၣ် တဲဒၣ်တၢ်လၢအူဟၣ်အဝ့ၢ်ပူၤ ပှၤဆါတၢ်မံၤလၤအလီၢ်န့ၣ် အိၣ်တစှၤတီၤဘၣ်, ဒီးတၢ်မံၤလၤအလီၢ်သ့ၣ်တဖၣ်အံၤန့ၣ် တဲဝဲဒၣ် တမ့ၢ်တၢ်ဆါလီၢ်လၢအဘၣ်တၢ်သိၣ်တၢ်သီဘၣ် တဲဝဲဒၣ်ဒ်န့ၣ် ผิดกฎหมาย မ့ၢ်နီၤ ခီပညီန့ၣ် နဆါတၢ်မံၤလၤညၣ်န့ၣ် ခီပညီန့ၣ် ထံကီၢ်အါဘ့ၣ်ဒီးတၢ်ခွဲးတၢ်ယာ်ပှၤတဟ့ၣ်နၤဘၣ်, ဘၣ်ဆၣ်သနာ်က့ဒီး ဘၣ်တၢ်ဆါဟုၣ်ဆါဘျၣ် တဲဝဲဒၣ်လၢအခီၣ်ထံးခီၣ်ဘိဟဲထီၣ် ဟဲကဲထီၣ်အသးဖဲန့ၣ်န့ၣ်လီၤ. အဃိသတးဒီးန့ၣ် Daily Mail သနာ်က့ အဝဲဒၣ်တဲဝဲဒၣ်လၢ Daily Mail တၢ်ကစီၣ်နီၤ တဲဝဲဒၣ်လၢတရူးအပဒိၣ်သ့ၣ်တဖၣ်န့ၣ် ပတုာ်ကွံာ်ဝဲဒၣ် ဒ်သိးဒီးလ့မ့ၣ်အူ ယိၤတဲဝဲဒၣ်လၢ ขนส่งสาธารณะ ขนส่งสาธารณะ အခီပညီတၢ်လဲၤတၢ်က့ၤလၢအကဲဝဲဒၣ် ပဒိၣ်အတၢ်နီၤ ဒ်သိးဒီးလ့မ့ၣ်အူမ့ၢ်ဂ့ၤ ဒ်သိးဒီး bus ကါမ့ၢ်ဂ့ၤ တၢ်သ့ၣ်တဖၣ်န့ၣ် အဝဲဒၣ် ပံးဃာ်ဝဲဒၣ် ဒီးကျဲလၢအမံၤဒိၣ်အမံၤဒိၣ်လၢဝ့ၢ်သ့ၣ်တဖၣ်အပူၤန့ၣ် ပံးဃာ်ဝဲဒၣ်တၢ်လီၢ်တဘျုးတီၤ တဲဝဲဒၣ်ဒ်သိးဒီး အဝဲဒၣ် corona အ virus တခါအံၤန့ၣ် သုတဂုၤထီၣ်ပသီထီၣ်တဂ့ၤအဂီၢ်န့ၣ်လီၤ. ဘၣ်မတၤဒ်လဲၣ်ခါခါအံၤန့ၣ် တဲဝဲဒၣ် အစှၤကတၢၢ်န့ၣ် တၢ်ဆါတခါအံၤန့ၣ် တဲဝဲဒၣ်လွဲၤလၢဝ့ၢ် အစှၤကတၢၢ်န့ၣ် 14 ဖျၢၣ်လံ, 14 ဖျၢၣ်လံ. အဃိသတးဒီးန့ၣ် လၢဝ့ၢ် 14 ဖျၢၣ်န့ၣ် ပှၤဝ့ၢ်ဖိသ့ၣ်တဖၣ်န့ၣ် အိၣ်ဝဲဒၣ်ခဲလၢာ်န့ၣ် အကကွဲၢ် 40 အခီပညီန့ၣ် လၢဝ့ၢ် 14 ဖျၢၣ်န့ၣ် ပှၤသဝီဖိ ပှၤဝ့ၢ်ဖိန့ၣ် အိၣ်ဝဲဒၣ်အကကွဲၢ် 40 ညါ, အဃိသတးဒီးန့ၣ် မ့ၢ်ဘၣ်ပှဲၤဂၤလံလဲၣ်န့ၣ် တဲတဘၣ်ဘၣ်. ဒီးတဲဝဲဒၣ် ဘၣ်တၢ်ပံးဃာ်ဝဲဒၣ်ဝ့ၢ်အူဟၣ် လၢအိၣ်ဝဲဒၣ်လၢဟၢပှ့ၤ အတၢ်ပၢအပူၤ ကဲဝဲဒၣ်ဝ့ၢ်တိခိၣ်တဖျၢၣ်, ကဲဝဲဒၣ်ဝ့ၢ်တိခိၣ်တဖျၢၣ် ဒီးပတုာ်ဃာ်စ့ၢ်ကီးဝဲဒၣ် ကဘီယူၤလၢကယူၤထီၣ်ကယူၤလီၤလၢဝ့ၢ်အူဟၣ်အပူၤ စးထီၣ်လၢ 23 သီဖဲမဟါတဟါလံန့ၣ်လီၤ. အဝဲအံၤန့ၣ်ဒီး ပထံၣ်ဘၣ်လၢတရူးသနာ်က့ အဝဲဒၣ် ဂုာ်ကျဲးစၢးဝဲဒၣ်သပှၢ်ပှၢ်စ့ၢ်ကီးနီၤ ဒ်သိးဒီးတၢ်ဆူးတၢ်ဆါတခါအံၤန့ၣ် သုတဂုၤထီၣ်ပသီထီၣ်တဂ့ၤန့ၣ်လီၤ. ဒီးတကးဒံးဘၣ် တဲဝဲဒၣ် တရူးအပဒိၣ်သ့ၣ်တဖၣ်န့ၣ် သုးထီထီၣ်ဝဲဒၣ်အပတီၢ် အဝဲဒၣ် control ဝဲဒၣ် corona အတၢ်ဂုၤထီၣ်ပသီထီၣ်တခါအံၤန့ၣ် ဒီးတဲဝဲဒၣ် corona အတၢ်ဆါတခါအံၤန့ၣ် အဟဲကဲထီၣ်သးလၢ ပကတဲတ့ၢ်မးလၢပသိၣ် ปอดอักเสบ ယိၤတဲဝဲဒၣ်ပသိၣ်အတၢ်ဆါ ဘၣ်တဘၣ်န့ၣ်ဒီး ကဟဲသးတၢ်ဆါဒ်သိးပကိးဝဲဒၣ် SARS လၢညါန့ၣ် ကဟဲသးဒ်န့ၣ်တမျိုးဃီ, ဒီးတရူးသနာ်က့ ပံးဃာ်ဝဲဒၣ်တၢ်ဟးလိာ်ကွဲလီၢ်န့ၣ် ဒ်သိးဒီးအဝဲဒၣ် အစီၤပၤအနူလီၢ်လံၤ စီၤပၤနူထီၣ်ပြးသးလီၢ်လံၤလၢတရူးကီၢ် ဝံၤဘျီန့ၣ်ဒီး တၢ်လီၢ်တၢ်ကျဲလၢတၢ်ဟးလိာ်ကွဲအလီၢ်တဘျုးတီၤညါ လၢအဝဲဒၣ် လၢပာ်က့ၤမ့ၢ်နီၤ လၢ Beijing န့ၣ် ဘၣ်တၢ်ပံးဃာ်ဝဲဒၣ်, ဒီးတဲဝဲဒၣ်ကပံးဝဲဒၣ် မုၢ်မုၢ်နီၢ်နီၢ်န့ၣ် စးထီၣ်ဝဲဒၣ်လၢတနံၤညါအံၤ လၢ 25 သီ 2020 န့ၣ်လီၤ. ဒီးတကးဒံးစ့ၢ်ကီးဘၣ် တဲဝဲဒၣ်ပံးစ့ၢ်ကီးဝဲဒၣ်တရူးအ wall ယိၤကိးဝဲဒၣ်လၢ กำแพงเมืองจีน လၢအထီလၢအကံလိလၢအကထိန့ၣ် တၢ်တတီၤန့ၣ် တၢ်ပှၤ tourist ဖိသ့ၣ်တဖၣ်န့ၣ် လဲၤဟးဆူၣ်မး, အဃိသတးဒီးန့ၣ်ဒီး တဲဝဲဒၣ်ပံးဃာ်ဝဲဒၣ်တနီၤ ဒီးပံးစ့ၢ်ကီးဝဲဒၣ် Disneyland လၢ Shanghai အဝ့ၢ်စ့ၢ်ကီး, ပံးဃာ်ဝဲဒၣ် ဒီးပံးစ့ၢ်ကီးဝဲဒၣ်လၢ အတၢ်လိာ်ကွဲအလီၢ် အ National Stadium လၢ Beijing ပံးဃာ်ဝဲဒၣ်စ့ၢ်ကီး အဝဲဒၣ်တၢ်ဟးလိာ်ကွဲလီၢ်န့ၣ် ပသ့ၣ်ညါအမံၤလၢကိးဝဲဒၣ်လၢ Bird Nest တခါန့ၣ်နီၤ, ဘၣ်တၢ်ပံးဃာ်ဝဲဒၣ်စ့ၢ်ကီးန့ၣ်လီၤ. ဒ်သိးဒီးတၢ်ဆူးတၢ်ဆါ corona န့ၣ် သုတဂုၤထီၣ်ပသီထီၣ်တဂ့ၤန့ၣ်လီၤ. ဒီး Daily Mail နီၤ ပာ်ဖျါထီၣ်စ့ၢ်ကီးဝဲဒၣ်လၢ University ကိးဝဲဒၣ်လၢ Lancaster နီၤ လၢအဲကလံး, ဒီးဝံၤဘျီန့ၣ်ဒီး Florida University လၢကီၢ်အမဲရကၤ, ဒီး Glasgow University လၢ Scotland တဲဝဲဒၣ် ခါခါအံၤန့ၣ် အိၣ်ဒၣ်တၢ်ထဲ 500 လီၤ လၢဘၣ်တၢ်သ့ၣ်ညါဝဲဒၣ်ပှၤလၢအဘၣ်တၢ်ဆါ corona သ့ၣ်တဖၣ်န့ၣ် ထဲ 505 လီၤနီၤ, 75% န့ၣ် တဘၣ်တၢ်သ့ၣ်ညါဝဲဒၣ်ဒံးဘၣ်. အဃိသတးဒီးန့ၣ် မ့ၢ်တၢ်လၢအလီၤပျံၤဒိၣ်မး, မ့ၢ်တၢ်လၢအလီၤပျံၤဒိၣ်မးန့ၣ်လီၤ. ဒီးအဃိသတးဒီးန့ၣ်ဒီး ပထံၣ်ဘၣ်လၢ အဝဲဒၣ်လၢ video clip ပူၤန့ၣ်နီၤ ပှၤလၢအဘၣ်တၢ်ဆါသ့ၣ်တဖၣ်အံၤန့ၣ် ပကတဲတ့ၢ်မးလၢတၢ်ကတိၤမုၢ်ဆ့ၣ်မုၢ်ဂီၤန့ၣ် လီၤဃံၤဆၢထၢၣ်ဝဲဒၣ်န့ၣ်လီၤ. လီၤဃံၤဆၢထၢၣ်န့ၣ် လီၤသးကညီၤဒိၣ်မး အခီပညီအိၣ်န့ၣ်ဒီး နသးကတၢၢ်လိာ်နရံးကွံာ်သုဘၣ်ကန့ၣ်န့ၣ် လၢ video clip ပူၤန့ၣ် ပထံၣ်ဘၣ်လၢ အအိၣ်တဂၤနီၤ ဆၢထၢၣ်လၢကျဲမုၢ်ခိၣ်ဒီးရံးကွံာ်ဒီး အခိၣ်သၣ်ဃံဘၣ်ထံးဒီးကျဲမုၢ်ခိၣ်တၢ်တဂၤန့ၣ် သံလိာ်တပျၢ်ဃီ, အသံန့ၣ်ဒီးအတၢ်ဆါန့ၣ်နးန့ၣ်မ့ၢ်လံက့ၤ, ဒီးအဝဲဒၣ်အသံန့ၣ် အသံလၢအခိၣ်သၣ်ဃံဘၣ်ထံးဒီးကျဲမုၢ် ဒီးကျဲမုၢ်လါ အဃိသတးဒီးဒုးသံ တၢ်ခိၣ်သၣ်ဃံဘၣ်ဒိနးဒိၣ်မး, အဃိသတးဒီးန့ၣ် တဲဝဲဒၣ် တၢ်ဆၢကတီၢ် 14 သီအတီၢ်ပူၤ အခီပညီဖဲကတုၤဝဲဒၣ်လၢ လါ February ထီၣ် 4 သီန့ၣ် ပှၤတယာ်ဝဲဒၣ်လၢ ပှၤလၢကဘၣ်တၢ်ဆါန့ၣ် ကအိၣ်ဝဲဒၣ် 250,000 အကပိာ်အကပၤ အခီပညီန့ၣ် 160,000 တုၤလၢ 350,000 အဘၢၣ်စၢၤ 160,000 ဒီး 350,000 အဘၢၣ်စၢၤန့ၣ် ပာ်လီၤညီဖဲ 250,000 န့ၣ် ဘၣ်တဘၣ် တဲဝဲဒၣ်ပှၤကဘၣ်တၢ်ဆူးတၢ်ဆါတခါန့ၣ် အါလၢန့ၣ်ညါ, အါပတီၢ်တုၤလၢန့ၣ်ညါ, တဲဝဲဒၣ်တၢ်ဆါသ့ၣ်တဖၣ်အံၤန့ၣ် ဘၣ်တဘၣ်ကလဲၤကူကလဲၤဂုာ်ပသီထီၣ်ဝဲဒၣ်လၢဝ့ၢ်အဂုၤအဂၤ ဒ်သိးဒီး Shanghai, ဒ်သိးဒီး Beijing, ဒ်သိးဒီး Guangzhou, Chongqing, Chengdu တၢ်လီၢ်သ့ၣ်တဖၣ်န့ၣ် တဲဝဲဒၣ်ဘၣ်တဘၣ် တၢ်ဆူးတၢ်ဆါလဲၤဝဲဒၣ်ကတုၤ, ဒီးကီၢ်လၢအအိၣ်ဘူးဘူးလိာ်သးသ့ၣ်တဖၣ် တဲဝဲဒၣ် အိၣ်ဒီးတၢ်လီၤဘၣ်ယိၣ်ဒိၣ်ကတၢၢ်ဒ်အမ့ၢ် Thai ကီၢ်ကၠီၣ်တဲၣ်, ဒ်သိးဒီး Japan, ဒ်သိးဒီး Taiwan, ဒ်သိးဒီး Hong Kong, ဒ်သိးဒီး Korea တၢ်ဆူးတၢ်ဆါသ့ၣ်တဖၣ်အဃိဃာ်န့ၣ် လဲၤကတုၤဆိ, ခီပညီလဲၤဂုာ်ထီၣ်ပသီထီၣ်လၢတရူးကီၢ်, ဘျီန့ၣ် ကဟဲတုၤလၢထံကီၢ်အံၤသ့ၣ်တဖၣ်အပူၤန့ၣ်လီၤ. မ့မ့ၢ်လၢယိၤကီၢ်န့ၣ် ပထံၣ်ဘၣ်လၢဖဲမဟါတနံၤန့ၣ် တၢ်ကစီၣ်ဟးထီၣ်လၢ ပှၤထံၣ်ဝဲဒၣ်ပှၤဘၣ်တၢ်ဆါ corona အ virus တခါအံၤန့ၣ် လီၤဂာ်ဘၣ်ယၤ ယတိၢ်မ့ၢ်တကမၣ်ဘၣ်န့ၣ် ပှၤထံၣ်ဝဲဒၣ်ယဲၢ်ဂၤလံ, ပှၤထံၣ်ဝဲဒၣ်ယဲၢ်ဂၤလံအဃိသတးဒီး ပှၤကဘၣ် ပကတဲယၤ ဒုးအိၣ်လီၤဆီလီၤ ယိၤတဲဝဲဒၣ်ယဲၢ်, နကဘၣ်ခွဲးဖးပှၤဒူၣ်န့ၣ် တပျၢ်ဃီလီၤ, ကဘၣ်တၢ်ဒုးအိၣ်အီၤလၢ room လၢ ပှၤကွၢ်ထံကွၢ်ဆးဝဲဒၣ် တၢ်ဟူးတၢ်ဃၢ်အလီၢ် special room အိၣ်ဒၣ်တၢ်ထဲအသုဝဲတဒူၣ်န့ၣ်လီၤ. တမၢဟဲထီၣ်လၢတၢ်ချၢဘၣ်. အဃိသတးဒီးန့ၣ် လၢအမဲရကၤကီၢ်နာ်က့လီၤဘၣ်ယၤလၢပှၤထံၣ်ဝဲဒၣ်လၢ ပှၤတၢ်ဆါတခါအံၤန့ၣ် လဲၤတုၤလံစ့ၢ်ကီး လၢပှၤတရူးဖိ အဃိသတးဒီးန့ၣ်ဒီး ပထံၣ်ဘၣ်လၢမဲဆီးဝ့ၢ်ပူၤနာ်က့ဒီး ပှၤဟ့ၣ်ပလီၢ်စ့ၢ်ကီးနီၤ တဲဝဲဒၣ်လၢမ်သုတလဲၤ တၢ်လီၢ်လၢပှၤတရူးဖိသ့ၣ်တဖၣ်န့ၣ် လဲၤဟးလိာ်ကွဲအါအါလီၢ်တဂ့ၤ, တၢ်လၢဝ့ၢ်မဲဆီးပူၤဒီး တၢ်ဒ်သိးဒီး Robinson နလဲၤပှဲၤဘျီလဲၣ် နထံၣ်တရူးဂီၢ်မုၢ်ဂီၢ်ပၤနီၤ Macro နလဲၤပှဲၤဘျီလဲၣ် နထံၣ်တရူးလဲၤပှ့ၤတၢ်ဂီၢ်မုၢ်ဂီၢ်ပၤ တဲထဲကစၢ်ကျိာ်ကနၣ်သ့နီတဖျၢၣ်ဘၣ် တဲသးသီၣ်ဒိၣ်မးပှၤသ့ၣ်တဖၣ်န့ၣ် မ့ၢ်တၢ်အနၢ်လိၣ်ဘၣ်ဃီအတဲတဘၣ်ဘၣ်, မ့တမ့ၢ်ဘၣ်ဃီ မ့ၢ်အသကဲးပဝးဒ်န့ၣ်ဃီအတဲတဘၣ်ဘၣ်, တဲတၢ်သီၣ်ဒိၣ်မး ဟူးဟူးဟးဟးပှၢ်ပှဲၤထး အဃိသတးဒီးန့ၣ်ဒီး တဲဝဲဒၣ် ပှၤဟ့ၣ်ပလီၢ်ဝဲဒၣ်လၢဝ့ၢ်မဲဆီးပူၤ သနာ်က့ တဲဝဲဒၣ်မ့ၢ်သ့မ့ၢ်ဘၣ်န့ၣ်ဒီး ဟးဆှဲးတၢ်လီၢ်လၢပှၤတရူးအိၣ်အလီၢ်, တရူးအိၣ်အလီၢ်န့ၣ် ယဆိကမိၣ်မဲဆီးန့ၣ် ဘၣ်ဒၣ်လၢကိၢ်ကိၢ်မးန့ၣ် အပၢ်ဝဲန့ၣ် အဃိသတးဒီးန့ၣ်ဒီး ပဒီပုၢ်ဒီဝဲၢ်ပှၤကူပှၤကညီလၢအိၣ်လၢ အိၣ်ဘူးဒီးတရူးလၢကိၢ်ကိၢ်သ့ၣ်တဖၣ်ဒီး သုကပလီၢ်ပဒီလီၤသုသးတစဲးဖိ အဝဲန့ၣ်မ့ၢ်တၢ်ဟ့ၣ်ပလီၢ်လီၤနီၤ. တၢ်ဆူးတၢ်ဆါတခါအံၤန့ၣ် ပထံၣ်ဘၣ်လၢပှၤဘၣ်ဝဲဒၣ်န့ၣ် တၢ်ဆၢကတီၢ်အသီတအါဘၣ် နကံၢ်ပူၤဘိပူၤန့ၣ် လွဲတပျၢ်ဃီလီၤ. ပကတဲတ့ၢ်မးလၢလီၤပျံၤလီၤဖုးဒိၣ်မးန့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် virus corona အတၢ်ဆါလၢဟဲဒုးသ့ၣ်ညါတမူသကိးသ့ၣ်တဖၣ် လၢမုၢ်တဂီၤညါအံၤန့ၣ်လီၤ. တၢ်ဘျုးလီၤ.